ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တနံၤညါတၢ်ကစီၣ်လၢအလီၤပီၢ်ထွဲန့ၣ် အိၣ်တဘျုးခါညါနၤဧၢ, တဘျုးခါညါ, သနာ်က့ အတိခိၣ်တခါန့ၣ် ယကဟဲပာ်ဖျါထီၣ်ဘၣ်ဃးလၢ မုၢ်ဂဲၤဒိတဲမိၢ်နံၣ်ဒါ အတၢ်ဂ့ၢ်လၢအကၠီၤထီထီၣ်က့ၤအပတီၢ်, ပကတဲမးဒ်န့ၣ်, ဒီး ဘၣ်မတၤဒ်လဲၣ်, ပကီၢ်သ့ၣ်တဖၣ် မၤတၢ်လၢအပူၤကွံာ်န့ၣ် ပှၤမ့ၢ်သံဒီးသံကွၢ်အီၤန့ၣ် တဲဝဲဒၣ် မ့ၢ်ဝဲဒၣ်တၢ်ခူသူၣ်လီၤ. ပာ်ဖျါထီၣ်တဂ့ၤဘၣ်တကြၢးဘၣ် ခဲကီၢ်ကဟးဂီၤဝဲဒၣ် ပတဲယၤလဲၣ် တၢ်မူးတၢ်ရၢ်အက့ၢ်အဂီၤလၢကဘၣ်တၢ်တၢၣ်သ့ၣ်တဖၣ်, မ့မ့ၢ် DSI တဒူၣ်ခါအံၤန့ၣ် တမ့ၢ်ဒ်န့ၣ်ဘၣ် ဒီပုၢ်ဝဲၢ်နီၤ, ပှၤကိးဃီၤဆူတၢ်ကစီၣ်ဒီးအဝဲလဲၤလီၤ, ပှၤ phone ဃီၤဒီးအဝဲပာ်ဖျါထီၣ်ဝဲလီၤ. တၢ်မၤတမံၤလၢ်လၢ်လၢမၤကွၢ်က့ၤဝဲဒၣ်လၢ မုၢ်ဂဲၤဒိတဲမိၢ်အ phone တဖျၢၣ်အပူၤန့ၣ် အဝဲဒၣ်ပာ်ဖျါထီၣ်ဝဲဒီး တပာ်ခူသူၣ်ဘၣ်. အခီပညီတၢ်ကစီၣ်သန့ အဲၣ်ဒိးလဲၤမၤကွၢ်လဲၤဃုသ့ၣ်ညါ လၢအအိၣ်နာ်က့သ့ၣ်သ့နီၤ, ဖဲလၢအဝဲသ့ၣ်မၤကွၢ်ဝဲဝံၤအခါ ပာ်ဖျါထီၣ်ဝဲဒၣ်သ့န့ၣ်လီၤ. ဒီး အန့ၣ်မတၤဒုက့လီၤ, ခါအံၤ တၢ်ကမၣ်လၢအဖျါထီၣ်န့ၣ် တမ့ၢ်တခါလၢၤဘၣ်နၤ ဒီပုၢ်ဝဲၢ်နီၤ. အခါအံၤန့ၣ် ခီဖျိလၢမုၢ်ဂဲၤဒိအ phone တဖျၢၣ်အပူၤန့ၣ် တၢ်ဂုၤတၢ်ဂၤဒုး အတအိၣ်ဘၣ်တဖျါဘၣ် ဘၣ်မတၤဒ်လဲၣ် ဘၣ်တၢ်ထူးသံကွံာ်အီၤဒီး ကဘၣ်က့ၤဃုကဒါက့ၤဝဲ ကၠူတဝံၤကဒါက့ၤဝဲဒၣ်နီၤ. တၢ်တခါအံၤ ပကီၢ်တပာ်ဖျါထီၣ်ဘၣ်နီၤ. ဘၣ်ဆၣ်သနာ်က့ အဝဲဒၣ်ဖါတံၢ်အဆရံယၣ် ဟဲပာ်ဖျါထီၣ်ဝဲဒၣ် phone တဖျၢၣ်အံၤ တၢ်ကစီၣ်သန့နီၤ ပကတဲမးလၢ Top News Live မ့ၢ်ဂ့ၤနီၤ ပာ်ဖျါထီၣ်ဝဲဒၣ်လၢ အဝဲဆှၢဝဲဒၣ်ပၢၤကီၢ်ဆူပှၤမၤတၢ်ကမၣ်အိၣ် phone ဖျၢၣ်အံၤနီၤ တဘျုးမံၤ ခါအံၤန့ၣ် တၢ်မူးတၢ်ရၢ်ကဲထီၣ်က့ၤဝဲဒၣ် မၤသံပှၤအဂၤ မၤသံပှၤသးသမူ ဒီးမၤဘံၣ်မၤဘၢတၢ်ဂ့ၢ်တၢ်ကျိၤ ဒီးအိၣ်ဒီးတၢ်ဆါကသံၣ်ကပၤမူးဘူးအီၤသ့ၣ်တဖၣ် တကးဒံးဘၣ် သ့ဃၢၤကဆှီထီၣ်ဝဲဒၣ်ကျိၣ်စ့ ဒီးဘၣ်ဃးစ့ၢ်ကီးဒီး call center အကျိၣ်စ့လၢအကဘျံးကဘျၣ်သ့ၣ်တဖၣ် နကွၢ်ဘၣ်ဝဲထံၣ်ဒီပုၢ်ဝဲၢ်နီၤ လဲၤထီၣ်ရူၤရူၤလီၤ. ဒီးဖါတံၢ်အဆရံယၣ်တဲဝဲဒၣ် မၤတဘၣ်ဘၣ် ကပတၢ်အိၣ်မူပသးသမူန့ၣ် ပအဲၣ်လီၤကိးဂၤဒဲးလီၤ. သးပျံၤလီၤတသ့လၢၤဘၣ်, ပမ့ၢ်ခးသံသးဒီး ကခးသံဒၣ်ဝဲ, သနာ်က့ပှၤကဖီၣ်ထီၣ်က့ၤတၢ်ဖံးတၢ်မၤလၢသးလီၢ်န့ၣ် ကအိၣ်ဒၣ်တၢ်ဝဲဒၣ်, ဒီးမ့မ့ၢ်ပၢၤကီၢ်ခိၣ်လၢအ control ဝဲဒၣ်တၢ်မူးတၢ်ရၢ်အသီတဂၤလၢမ့ၢ် DSI န့ၣ် အဝဲဒၣ်န့ၣ် ဖါတံၢ်အဆရံယၣ်တဲဝဲဒၣ်မ့ၢ်ပှၤလၢနာ်န့ၢ်အီၤသ့ လၢပှၤပှ့ၤအီၤတန့ၢ်ဘၣ်န့ၣ်လီၤ. တၢ်မၤသီထီၣ်က့ၤ တၢ်မူးတၢ်ရၢ်တဘျီညါအံၤနီၤ, မ့ၢ်ဝဲဒၣ်တၢ်ကုၢ်ထီၣ်ကွံာ်ဝဲဒၣ်ပှၤလၢအမံၤဒိၣ်သၣ်တုာ်အဂ့ၤလၢ social အမဲာ်ညါသ့ၣ်တဖၣ် ကုၢ်ထီၣ်ကွံာ်အမဲာ်ကး mask မး, မဲာ်ကး တၢ်လၢကုၢ်ထီၣ်န့ၣ်ကလဲၣ် ဖျါဝဲဒ်သိးပှၤအံၤ ဘၣ်ဆၣ်သနာ်က့ နကုၢ်ထီၣ်ကွံာ်ကန့ၣ် တဂၤကဒၣ်ဒီး အဲၣ်ဒိးစံးဝဲဒၣ်လၢ အတၢ်အိၣ်ဖျါခီဒီးမ့ၢ်ပှၤလၢအဂ့ၤ အဲၣ် အိၣ်ဒီးတၢ်အဲၣ်တၢ်သးကညီၤ အိၣ်ဒီးတၢ်မၤဘူၣ်မၤတီၢ် အကိးပူၤနီၢ်ကီၢ်ကၢ်န့ၣ် မ့ၢ်ပှၤလၢအမၤအၢမၤသီတၢ်သ့ၣ်တဖၣ်နီၤ, အဝဲဒၣ်တၢ်ကတိၤတဖျၢၣ်အဲၣ်ဒိးတဲဝဲဒၣ်ဒ်န့ၣ်ဒီး တၢ်ကစီၣ်သန့စ့ၢ်ကီး နီၤဝဲတဘျုးကပၤညါ ဒီးပှၤလၢအမံၤဒိၣ်သၣ်တုာ်သ့ၣ်တဖၣ်န့ၣ် အိၣ်ဝဲတသ့လၢၤဒီး ဂဲၤဆၢထၢၣ်ဟူးဝးဝဲဒၣ်, ဒီးတကးဒံးဘၣ် ပၢၤကီၢ်လၢကဟဲဟ့ၣ် ပတဲယလဲၣ် တၢ် interview လၢတၢ်ကစီၣ်သန့န့ၣ် ဟဲဝဲတဘူၣ်လၢၤဘၣ် အိၣ်တဂၤလံယီၤ, ခါခါအံၤန့ၣ်နီၤ, ဘၣ်မတၤဒ်လဲၣ် ဘၣ်တၢ်ဟ့ၣ်ပလီၢ်အီၤလၢ အခိၣ်အနၢ်, အဝဲဒၣ်တဘျုးမံၤအသ့ၣ်ညါဘၣ်, ဘၣ်ဆၣ်သနာ်က့ သရၣ်ဖးဒိၣ်ပၢ်ထ့ၣ်မ့ၢ်ဂ့ၤ, พันเอก หมอธวัชชัย မ့ၢ်ဂ့ၤဒီး อัจฉริยะ မ့ၢ်ဂ့ၤဒီး คุณวัฒน์ လၢအမ့ၢ်ဝဲဒၣ် boss လၢ Miss Grand တကပၤန့ၣ် အဝဲသ့ၣ်ကလဲၤဝဲတုၤလၢကျဲကတၢၢ်လီၤ တဲဝဲဒၣ်နီၤ, တတူၢ်ဆူဝဲဒၣ်နီတစဲးဘၣ်, ဒီး ပကတဲမးသ့ဃၢၤကွံာ်ဝဲဒၣ်တၢ်ဘၣ်အၢဘၣ်သီသ့ၣ်တဖၣ် လၢအပူၤကွံာ်, တၢ်မူးတၢ်ရၢ်ပှၤမၤတၢ်မူးတၢ်ရၢ်လၢအဘၣ်အၢဘၣ်သီသ့ၣ်တဖၣ်န့ၣ် ကသ့ဃၢၤကၠီဝဲခဲလၢာ်ခဲဆ့. ဒီးဖဲမဟါန့ၣ် ယကွၢ်တၢ်ကစီၣ်ဖဲမနၤကီၢ်န့ၣ် ပကိးမးလၢ ပှၤခိၣ်ပှၤနၢ်ဖးဒိၣ်လီၢ်လံၤတဂၤန့ၣ် အဝဲဟဲဟူးဂဲၤဝဲဒၣ်လၢ media ပူၤလံ, တဲဆါဝဲဒၣ် မုၢ်တၢ်ကပီၤအဟံၣ်ခိၣ်တဂၤန့ၣ် လၢအမံၤလၢ สนธิ ลิ้มทองกุล န့ၣ် တဲဝဲဒၣ်, okay ယသ့ၣ်ညါလၢနဒိၣ်န့ၣ်တပျံၤပှၤနီတဂၤဘၣ် တဲဝဲဒၣ်. အဝဲဒၣ်န့ၣ် နဒိၣ်နမံၤဒိၣ်နသၣ်တုၤနတပျံၤပှၤနီတဂၤဘၣ်. ခိးကွၢ်လၢယဂဲၤပျုၢ်တထံၣ်က့ၤ တဲဝဲဒၣ်. နကနၣ်ဝဲန့ၣ် တၢ်ဟူးတၢ်ဂဲၤန့ၣ် အိၣ်ထီၣ်ဝဲအခံက့ၣ်, ခံကိၣ်ဖျါထီၣ်န့ၣ် တမ့ၢ်ထဲလၢ တၢ်မၤသံမုၣ်ဂဲၤဒိတဂၤဘၣ်နၤဧၢ, ဘၣ်ဃးဃုဝဲဒၣ်ဒီး ကသံၣ်ကပၤသ့ၣ်တဖၣ် တၢ်မၤလဲၢ်မၤကၤကသံၣ်ကပၤဒီး အဝဲတၢ်သ့ဃၢၤကဆှီထီၣ်စ့ဘၣ်ဃးဃုဒီး တၢ်လံၣ်အီၣ်လီအီၣ်ပှၤကျိၣ်ပှၤစ့လၢ ပတဲယၤလၢ media ပူၤခဲလၢာ်ခဲဆ့လီၤ. အဃိသတးန့ၣ် ကဘၣ်တၢ်စ့ကွံာ်အဝဲသ့ၣ်စရီခဲလၢာ်ခဲဆ့ ဝဲဖါတံၢ်အဆရံယါပာ်ဖျါထီၣ်ဝဲဒၣ်နီၤ. ဒီးမ့မ့ၢ်လၢ Top News Live န့ၣ် အဝဲဒၣ်ကတိၤသကိးတၢ်ဒီး ကသံၣ်သရၣ်ဖးဒိၣ်ပကိးလၢ doctor လီၤနီၤ, လၢဘၣ်ဃးလၢမၤကွၢ်ဝဲဒၣ်ကိးဝဲ นิติวิทยาศาสตร์ นิติเวช တဒူၣ်န့ၣ်, သရၣ်မုၣ်ဖးဒိၣ်တဂၤဃီလၢအခိၣ်သၣ်ဃံလါလါဘီဘီ ဆီရံဆဲရဲန့ၣ် အဝဲန့ၣ် style ကန့ၣ်လီၤနီၤ. အဝဲန့ၣ်ပကိးလၢ คุณหมอพรทิพย์ န့ၣ် အဝဲပာ်ဖျါထီၣ်ဝဲဒၣ် တၢ်မၤနီၣ်မၤဃါလၢသးကွဲးနီၣ် ပှၤတသိအီၣ်သးတၢ်ဘၣ်ဒီး ပၢၤကီၢ်တဖၢနုာ်ဝဲဒၣ်လၢတၢ်တၢၣ်ပူၤဘၣ်. ခံဘျီတဘျီန့ၣ် မုၢ်ဂဲၤဒိအမိၢ်န့ၣ် အဲၣ်ဒိးဝဲဒၣ်လၢသးကလဲၤ ကွဲးကွၢ်က့ၤအဖိမုၣ် မၤကွၢ်က့ၤအဖိမုၣ်တၢ်သံကၢ်ကၢ်နးနး, သးလဲၤဒီး ပှၤတဟ့ၣ်သးခွဲးဘၣ် အိၣ်ဝဲဆၢထၢၣ်ကွၢ်န့ၣ် ဘၣ်ဆၣ်သနာ်က့နီၤ, သးသ့ၣ်ညါဝဲ တၢ်လၢဆၢထၢၣ်ကွၢ်ပှၤကွဲးတၢ်န့ၣ် တၢ်ကွဲးနီၣ်ကွဲးဃါခဲလၢာ်ခဲဆ့, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်, တၢ်လၢအလီၤဆီန့ၣ်မ့ၢ်ဝဲဒၣ်အပျ့ၤဟဲလ့ၣ်ထီၣ်သးဒ်သိးပှၤစၢၢ်လီၤကီၢ် ပှၤကီၢ်ယူဘိဘၣ်တၢ်ဘံးတ့ၢ်အီၤ, ဒီးအကီၢ်ပူၤန့ၣ်အိၣ်ဒီးဟီၣ်ခိၣ်ကပ့ၤ, အပသိၣ်ပူၤန့ၣ်အိၣ်ဒီးဟီၣ်ခိၣ်ကပ့ၤ အဝဲဒၣ်န့ၣ် တဖျါဝဲဒၣ်လၢပၢၤကီၢ်အလံာ်အတၢ်တၢၣ်အပူၤဘၣ်. ဘၣ်မတၤဒ်လဲၣ် အဝဲသ့ၣ်တဖၣ် ဆဲးလီၤဆိနီၣ်တယၢ်အၢ ပကမၤတၢ်ဂ့ၢ်ဝဲအံၤလီၤ. အခီပညီန့ၣ် တၢ်အုၣ်သးလၢအဟးထီၣ်သီသီလၢအကကဲဘျုးဝဲဒၣ်လၢ တၢ်ဃုသ့ၣ်ညါနီၢ်ကီၢ်ကၢ်န့ၣ် အဝဲတၢၤကွံာ်တၢၤကွံာ်တၢၤကွံာ်ဟံးဝဲက့ၤထဲလၢတၢ်ကဲဘျုးန့ၣ်လီၤ. အဝဲဒၣ်မ့ၢ်တၢ်ကစီၣ်လၢ update ထီၣ်အသး ကိးမုၢ်နံၤဒဲးလီၤ ပကထံၣ်နီၤ. ဒီးလၢမုၢ်ဂဲၤဒိ အဖိတဖျၢၣ်ပူၤန့ၣ် ကကုၢ်ဖျါထီၣ်ပှၤမဲာ်သၣ်ပှၤခံကိန့ၣ် ပှဲၤဂၤလဲၣ်တသ့ၣ်ညါဘၣ်. မ့ၢ်ဖါတံၢ်အဆရံယါတဲဝဲဒၣ် လၢကယၤဃၣ်ဃၣ်အဘၣ်ဃး, တမ့ၢ်ကထဲတၢ်မၤသံ မုၢ်ဂဲၤဒိတဂၤလၢအမံၤဒိၣ်ဘၣ်, ကကဲထီၣ်က့ၤဝဲတၢ်ကမၣ်ကွံာ်လဲၤဘျးထီသးတပူၣ်ဒီး ပှၤကဘၣ်သ့ဃၢၤကၠီကွံာ်ဝဲဒၣ် ပှၤအိၣ်ဒီးတၢ်စိတၢ်ကမီၤတဒူၣ်အံၤန့ၣ်လီၤ. ကမ့ၢ်ဝဲတၢ်တၢတဘျီ, တၢ်သ့ဃၢၤဖးဒိၣ်ကွံာ်ဝဲဒၣ် တၢ်တဘၣ်တၢ်သိၣ်တၢ်သီဘၣ် တၢတဘျီသ့ၣ်ပတဲအီၤသ့န့ၣ်လီၤ. Okay, ယကတဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့ဒီပုၢ်ဝဲၢ် ကညီဖိကိးဒံကိးဂၤဒဲး စံးဘျုးသုတလၢကၠီဘၣ်. ယွၤဆိၣ်ဂ့ၤ Happy Sunday ပှဲၤဒီးတၢ်ယူးယီၣ်ပာ်ကဲ.